ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဝဲၢ်တဂီၤညါအံၤ ဟံးန့ၢ်တၢ်ကစီၣ်လၢ Thairath Online တခါ, အဝဲကွဲးလီၤဝဲဒၣ်အတၢ်ကစီၣ်ခိၣ်တီတဲဝဲ Trump เตือนเนทันยาฮู อาจจะถูกโดดเดี่ยวหากโจมตีอิหร่านไม่หยุด အဝဲန့ၣ် တၢ်ကစီၣ်ခိၣ်တီ တဲဝဲဒၣ်လၢ Trump ဒုးပလီၢ်ဝဲဒၣ် Netanyahu တဲဝဲဒၣ် ခွါဖိဧၢ, ပလီၢ်နသး, နမ့ၢ်ခး Iran ကအံၤ ဆူမဲာ်ညါရုၢ်ရုၢ်န့ၣ်ဒုး နကဘၣ်အိၣ်သယုၢ်သညိက့ၤထဲတဂၤ. အဝဲန့ၣ်မ့ၢ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 9 6 2026 ဖဲဂီၤခီ 5 နၣ်ရံၣ် 27 ပနံးန့ၣ်လီၤ. တၢ်တခါအံၤန့ၣ်ဒုး ယဆိကမိၣ်သးလၢယိၤတဲဝဲဒၣ် ไม่เหนือความคาดหมาย ပတယာ်ပာ်စၢၤဘၣ်လံလၢတၢ်ဒ်အံၤသ့ၣ်တဖၣ် တၢ်ကတိၤကကအံၤကဟဲပၢထီၣ်လီၤ. တယာ်ပာ်စၢၤဘၣ်လံ, ဘၣ်မနုၤအဃိသတးလဲၣ်, တၢ်ထံၣ်ဒုးဘူးကလွဲၢ်တဂၤတကျိၤအဃိသတးဒီးန့ၣ်ဒီး တၢ်ကတိၤဒ်အံၤဖျါထီၣ်ဒၣ်ဃီ, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢအမဲရကၤနီၣ်ထိၣ်ဖဲမဟါတနံၤ လါထီၣ် 8 သီန့ၣ်ဒီး Donald Trump အမဲရကၤကီၢ်ခိၣ်အဝဲပာ်ဖျါထီၣ်ဝဲဒၣ်ဒီး Axios အတၢ်ကစီၣ်သန့, အဝဲတဲဝဲဒၣ်ကကအံၤ တၢ်ဟ့ၣ်ပလီၢ် Benjamin Netanyahu အံၣ်စရ့လးအကီၢ်ခိၣ်, တဲဝဲဒၣ်လၢနမ့ၢ်မၤသးကအံၤရုၢ်ရုၢ်န့ၣ် နကဘၣ်အိၣ်သယုၢ်သညိက့ၤထဲတဂၤ လၢတၢ်ဘံဘူစၢၤသၢကကအံၤအဖီခိၣ်န့ၣ် အခီပညီနမ့ၢ်ခးဒ် Iran ရုၢ်ရုၢ်န့ၣ်ဒုး ပဝဲဒၣ်သနာ်က့ပကပာ်တ့ၢ်နၤ, အတၢ်န့ၣ်အပိၢ်စၢ်ဟဲသးကကန့ၣ်နၤဧၢ. ဝံၤဘျီန့ၣ် ကွဲးဝဲဒၣ်ကကအံၤလၢယိၤကျိာ်, ယကဖးပၠးတက့ၢ်ဖိ, တဲဝဲဒၣ် ผมบอกไปว่า บีบี คุณควรระวังตัวไว้ให้ดี တဲဝဲဒၣ် Trump မး, တဲဝဲဒၣ်သးတဲဘၣ် Benjamin Netanyahu န့ၣ် သးတဲအီၤ บีบี ဧၢ, နဘၣ်ပလီၢ်နသးမ့ၢ်မုာ်နီၢ်အီၤ, ไม่อย่างนั้น ไม่นานคุณจะต้องสู้เพียงลำพัง မ့တမ့ၢ်ကကန့ၣ်ဘၣ်ဒုး နကဘၣ်သယုၢ်သညိ နကဘၣ်ဒုးက့ၤတၢ်ထဲတဂၤလီၤ. ทรัมป์กล่าวกับ Barak Ravid ผู้สื่อข่าวของ Axios และผู้ประกาศข่าวของ CNN အဝဲန့ၣ် အမဲရကၤကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်ဒီး Axios ပှၤမၤတၢ်ကစီၣ် အမံၤလၢ Barak Ravid ဒီးပာ်ဖျါထီၣ်စ့ၢ်ကီးဝဲဒၣ်ဒီး CNN အတၢ်ကစီၣ်န့ၣ်လီၤ. ပလီၢ်နသးမ့ၢ်မုာ်နီၢ်, မ့တမ့ၢ်ကန့ၣ်ဘၣ်န့ၣ် နကဘၣ်ဒုးက့ၤတၢ်, ဒီးနကဘၣ်အိၣ်သယုၢ်သညိက့ၤထဲတဂၤ, တၢ်ကတိၤတထံၣ်လၢ အဝဲဒၣ် Donald Trump သူဝဲဒၣ်ဒီး Bibi အတၢ်အဝဲကိး အံၣ်စရ့လးကီၢ်ခိၣ်လၢ Bibi နီၤ, ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကအံၤ တဲဝဲဒၣ်လၢအံၣ်စရ့လး ဒုးသ့ၣ်ညါပှၤလၢအဝဲကခး Iran န့ၣ် လၢတၢ်ဆၢကတီၢ်ဘုးတၢ်ဖိလီၤ တဲဝဲဒၣ် ယိၤတဲဝဲဒၣ် กระชั้นชิด မး, အခီပညီတဲဝဲဒၣ်ခါခါအံၤန့ၣ်ဒီး ဆူမဲာ်ညါမံးနံး 10 ဒီးပုၢ်ဝဲၢ်ခီလံ ကကန့ၣ်န့ၣ်, တဲဘၣ်ပှၤန့ၣ် တၢ်ဆၢကတီၢ်န့ၣ် ဘုးတၢ်လိာ်သး ဘၣ်ဃးဒီးအကခး Iran ဖဲ Sunday ဖဲအပူၤကွံာ်န့ၣ် တဲဝဲဒၣ် ဘၣ်ဆၣ်သနာ်က့ခါခါအံၤန့ၣ်ဒုး တဲဝဲတၢ်ခးလိာ်သးဒုးပတုာ်လံမး, တမံၤဂ့ၤတလါဂ့ၤ တဲဝဲဒၣ်လၢ Netanyahu သနာ်က့ အဝဲပာ်ဖျါထီၣ်အတၢ်ပာ်သးလၢတဲဝဲဒၣ်ဘၣ်တဘၣ် တၢ်ခး Iran ကကဲထီၣ်အသးဆူမဲာ်ညါသ့ဒံးဝဲဒၣ်န့ၣ်လီၤ. အဝဲန့ၣ် Trump ပာ်ဖျါထီၣ်ဝဲဒၣ်ကကန့ၣ်, ဝံၤဘျီန့ၣ်ဒီးလၢ Trump တကပၤခီန့ၣ် အဝဲဒၣ်ဂုာ်ကျဲးစၢးဝဲဒၣ်မး လၢမၤဝဲဒၣ်တၢ်ပတုာ်တၢ်ခးတၢ်အၢၣ်လီၤ ဒီး Iran ဒ်အဖၢမုၢ်လီၤ. Trump စံးဝဲဒၣ်ကကအံၤ တဲဝဲဒၣ် ကီၢ်တစှၤန့ၢ်ဒံးယဲၢ်ဘ့ၣ်ဘၣ်, ကီၢ်န့ၣ်တစှၤန့ၢ်ဒံးယဲၢ်ဘ့ၣ်ဘၣ် လၢဟီၣ်ကဝီၤဖဲဖဲန့ၣ်န့ၣ် ဃ့ထီၣ်ဝဲဒၣ် မၢသးဟဲဂီၤစုဂီၤခီၣ် ဘၣ်ဃးဒီး Netanyahu အတၢ်ခး Iran, အတၢ်ခးကၣ်ဃီ တမ့ၢ်အခး Iran ဘၣ်, အတၢ်ခးကၣ် Iran ဖဲအပူၤကွံာ်အံၤန့ၣ်လီၤ. အနီၢ်ကီၢ်န့ၣ်ဒ် Iran မ့ၢ်တခးဆိအံၣ်စရ့လးဘၣ်ဒုး အံၣ်စရ့လးတမၤဘၣ်, အံၣ်စရ့လးန့ၣ်ဒုးအိၣ်လၢအတၢ်အၢၣ်လီၤတပူၤဃီဒီးအမဲရကၤတၢ်ခီ, ဘၣ်ဆၣ်သနာ်က့န့ၣ်ဒီး ခီဖျိလၢပှၤဂဲၤဆိအီၤဒုးလီၤတံၢ်လီၤ, Bibi ဝဲန့ၣ်တညီဘၣ်, နခးယၤဒ်ယခးနၤလီၤ ကကန့ၣ်မး, အခီပညီန့ၣ် တတူၢ်ကလီတၢ်ဘၣ်, တတူၢ်ဘၣ် ကကန့ၣ်မး, နခးယၤယခးနၤလီၤ, နမ့ၢ်ပတုာ်ဒီးယပတုာ်က့ၤ, ဘၣ်ဆၣ်သနာ်က့ဒီး နခးယၤဝံၤယခးနၤ, ယခးနၤဝံၤနမ့ၢ်ခးကဒီး ယဘၣ်ခးကဒါဒီးနၤလီၤ. ကဘၣ်ပတုာ်ဆိမး အဝဲတပာ် မ့ၢ်တပတုာ်ဘၣ်ဒုးလၢပာ်တညီဘၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ အဝဲ Trump တဲဝဲဒၣ်လၢကီၢ်သ့ၣ်တဖၣ်အံၤန့ၣ်ဒီး အိၣ်ဒီးတၢ်ဘၣ်ယိၣ်ဒိၣ်မး, ခီပညီကီၢ်ယဲၢ်ဘ့ၣ်န့ၣ်မး အဝဲအိၣ်ဒီးတၢ်ယဲၢ် ဝံသးစူၤ တဲဒၣ်လွဲကျါဒၣ် ကီၢ်ယဲၢ်ဘ့ၣ်အံၤန့ၣ် အဝဲအိၣ်ဒီးတၢ်ဘၣ်ယိၣ်ဘၣ်ဘီဒိၣ်မး ဒီး Trump တဲကဒီးဝဲဒၣ်ကကါအံၤ ပှၤတဲဝဲဒၣ်ကီၢ်ယဲၢ်ဘ့ၣ်န့ၣ် အဝဲဒၣ်သဘောကျ အဲၣ်ဒိးဘၣ်သးဝဲဒၣ်လၢ သးမၤတၢ်ပတုာ်တၢ်ခးတဘျီညါအံၤန့ၣ်လီၤ. စံးဝဲဒၣ်လၢသးမၤတၢ်ပတုာ်တၢ်ခးခဲခါအံၤန့ၣ်ဒီး ထံကီၢ်သ့ၣ်တဖၣ်န့ၣ် ဘၣ်အသးမး ဘၣ်အသး ဘၣ်ဆၣ်သနာ်က့ဒီး တမံၤဂ့ၤတလါဂ့ၤခီန့ၣ် တၢ်ကစီၣ်တဲဝဲဒၣ်လၢ Trump တပာ်ဖျါဝဲဒၣ်ဘၣ် ကီၢ်ယဲၢ်ဘ့ၣ်န့ၣ် မ့ၢ်ဖဲလဲၣ်တဘ့ၣ်လဲၣ် ဒီးမ့ၢ်တုၤလဲၣ်တမ့ၢ်တုၤလဲၣ်ဒုးတဲတဘၣ်ဘၣ် ဘၣ်ဘျီန့ၣ် နၤအီၣ်က့ၤတဲဘူၣ်လၢၤဘၣ် တၢ်ဖုၣ်ကဝဲတဲဒၣ် ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကါအံၤ Trump တဲဝဲဒၣ်လၢ Iran သနာ်က့ အတၢ်ဆဲးကျိးသးက့ၤ ဒုးသ့ၣ်ညါသး တဲဝဲဒၣ်လၢ သးကပတုာ်ကွံာ်ဝဲဒၣ်တၢ်ခးအံၣ်စရ့လး အံၣ်စရ့လးမ့ၢ်ဂုၤကဒါက့ၤအခံတစဲးဖိန့ၣ်မး မ့ၢ်စိာ်လီၤတစဲးဖိန့ၣ် သးကပတုာ်ကွံာ်တၢ်ခးန့ၣ်လီၤ. ဝံၤဘျီန့ၣ်ဒီး Trump တဲဝဲဒၣ်လၢ Iran အတၢ် phone ဃီၤလၢသးအိၣ် ဝံၤဘျီန့ၣ်ဒီး တဲဝဲဒၣ်လၢသးတခးအံၣ်စရ့လးနီတမံၤဘၣ် တဲဝဲဒၣ် ဒီးဃ့ထီၣ်စ့ၢ်ကီးဝဲဒၣ်လၢအံၣ်စရ့လးန့ၣ် တဘၣ်ခးအီၤ တဘၣ်ခးအါထီၣ်အီၤလၢာ်စ့ၢ်ကီးဘၣ်န့ၣ်လီၤ. အဝဲန့ၣ် Trump ပာ်ဖျါထီၣ်ဝဲဒၣ်ဒီး Axios အတၢ်ကစီၣ်, တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ တထီလၢကဲဆီဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢတၢ်ခးလိာ်သးဝံၤ Donald Trump အတၢ်ပာ်ဖျါထီၣ်ဝဲဒၣ် တၢ်ဟူးတၢ်ဂဲၤတၢ်အိၣ်သးသ့ၣ်တဖၣ်န့ၣ်လီၤ. အဝဲန့ၣ်ဒီး ယဆိကမိၣ်သးလၢ ဒီးဂ့ၤလီၤ, ဂ့ၤလီၤလၢခံခီခံကပၤလၢပတုာ်ကွံာ်ဝဲဒၣ်ဆိ, မၤလိာ်သးငဲၤငါငဲၤငါ နၤထံၣ်ယၤထံၣ် နၤထံၣ်ယၤထံၣ်ဘျီဒီးဝံၤလီၤ. မ့ၢ်ပတုာ်မ့ၢ်ဆိယဲအံၤန့ၣ်ဒီး ကိညါ ဘၣ်ဆၣ်သနာ်က့ဒီး တၢ်လၢအပိာ်ထွဲထီၣ်အခံတပျၢ်နၢ်ဃိကလာ်န့ၣ် လၢတၢ်ဒုးလၢန့ၣ်တချုးထီၣ်န့ၣ် လၢယိၤကီၢ်သိပှ့ၤထီၣ်တပျၢ်ဃီလဲၣ်. အဆဲးသံ ယကနၣ်ဃီ နယိၤပှၤ သိကစၢ်ဒိၣ်အံၤ အတလၢဘျါဘၢလံ, သိဒီး ပှၤခးလိာ်သးလၢန့ၣ်ဒီး နသိဒီးတၢ်နပှ့ၤပာ်လၢအံၤလၢအနွံလၢအလါလံ. ပှၤခးလိာ်သးလၢန့ၣ် နမၤထီၣ်သိပှ့ၤလၢဃီလၢနသိတခါမ့ၢ်လၢာ်ဘၣ်သၢ နမ့ၢ် order လီၤ အဝဲသိမ့ၢ်ဟဲဝဲနုာ်လၢသီမးဒီး နဘၣ်မၤထီၣ်ပှ့ၤအနီၢ်ကီၢ်ကန့ၣ်မး. မ့ၢ်တဲဘၣ်ဃးဒီးသိဂ့ၢ်တဂၤ ယကိၢ်လူၤထီၣ် တၢ်အံၤလီၤ တၢ်ဘျုး.